Hello. Hello, hello, hello ဒီပုၢ်ဝဲၢ်ကိးဂၤဒဲး အဝဲဒၣ် ယဟဲမၤဝဲဒၣ် live လၢ YouTube တစဲးဖိနီၤ, ယအဲၣ်ဒိးဟဲတဲကျၢၤဝဲဒၣ်သမူသကိးသ့ၣ်တဖၣ်လၢ ကဲဟီ အကွၢ်ယၤဝဲလၢ Facebook ပူၤတရၢန့ၣ်ဟီ တၢ်ခဲခဲအံၤန့ၣ် ယအဲၣ်ဒိး နီၢ်ကီၢ်န့ၣ် ယအဲၣ်ဒိးတဲကျၢၤဝဲဒၣ်လၢ Facebook အပူၤ ဘၣ်ဆၣ်သနာ်က့ ယ Facebook account န့ၣ် အဝဲ restrict မ့ၢ်နီၤ, အ restrict အဃိန့ၣ် ယဟဲ ပကတဲလဲၣ်, ယလဲၤ post တၢ်တန့ၢ်လၢၤဘၣ်, ယတဲကျၢၤတၢ်လၢ Facebook တသ့လၢၤဘၣ်. တၢ်ကညီညီပသူဝဲဒၣ် Facebook ဒီး YouTube မ့ၢ်နီၤ, အဃိန့ၣ် ယကလဲၤတဲကျၢၤဂ့ၤသမူသကိးသ့ၣ်တဖၣ်လၢ Facebook ဒီး ယ post တၢ်တန့ၢ်လၢၤဘၣ်, ယမၤ live တန့ၢ်လၢၤဘၣ်, ဘျီဒီး ယ record ဝံၤလံ ယကပျဲလီၤဒီးတန့ၢ်လၢၤဘၣ်, ခီဖျိသးလၢယ Facebook account န့ၣ် အဝဲအ restrict နီၤ, အ restrict ဝဲဒၣ်ဒုး အတဲဝဲဒၣ်လၢ 23 နၣ်ရံၣ်လီၤ. 23 နၣ်ရံၣ်ဘၣ်ဆၣ်သနာ်က့န့ၣ် အဝဲ ဒ်သိးလၢပ account န့ၣ် အက healthy အဂီၢ်န့ၣ်မ့ၢ်နီၤ, ပဘၣ် face က့ၤမ့ၢ်နီၤ, ယဘၣ် face က့ၤဝဲဒၣ်ဒ်သိးလၢ Facebook ပူၤ ယ Facebook အ page ယ share ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် အအိၣ်ဝဲဒၣ်ဒီး ပှၤခးလိာ်သးကျိသ့ၣ် မတၤသ့ၣ်ယၤသ့ၣ်ညါဘၣ်, အဝဲသ့ၣ်တဲဝဲဒၣ်လၢတဘၣ်တၢ်သိၣ်တၢ်သီဘၣ်ယၤ မနုၤလဲၣ်သ့ၣ်ညါဘၣ်, အတၢ်သိၣ်တၢ်သီန့ၣ် ရၤမၤဖးန့ၣ်က့နၢ်တပၢၢ်ဘၣ်နီၤ, အဃိန့ၣ်ဒီးမၤကမၣ်ဘၣ် နကယဆိကမိၣ်လၢအခီၣ်ထံးလဲၣ်နီၤ, ယဆိကမိၣ်လၢအခီၣ်ထံးလံလၢ ယ share လီၤဝဲဒၣ်တၢ်ကစီၣ်လၢ Facebook ဒ်သိးပှၤကညီတနီၤန့ၣ် အပာ်လီၤဝဲဒၣ်လၢ Facebook ပူၤလၢ ခးလိာ်သးဒုးလိာ်သးကျိအတရၢန့ၣ်ဟီဒီး ယဆိကမိၣ်အတၢ်န့ၣ်ဒုး အကဘၣ်ကွၢ်ဆၢၣ်မဲာ်ဒ်သိးယၤလီၤ. နာ်က့ပှၤကညီတနီၤဒီး အတဆိကမိၣ်ဝဲဒၣ်လၢအက monetize ဝဲဒၣ်အ content ဘၣ်န့ၣ် အပျဲလီၤတံၢ်လီၤ. နာ်က့ဝဲဟီဒုးဒီး အခဲမ့ၢ်ဒ်သိးယဲယ Facebook ဒီး ယ follower ပှဲၤပှဲၤထီၣ်လၢသီလီၤ, ယကစးထီၣ် monetize ဘၣ်ယ content အဃိန့ၣ်ဒီး အဝဲဒၣ်ပမ့ၢ်တကနၣ်တၢ်သိၣ်တၢ်သီဘၣ်န့ၣ် ယံာ်ယံာ်လီၤ အက suspect ပ account မ့ၢ်နီၤ, ပဘၣ်ယိၣ်တၢ်က့နီၤ. အဃိသတးန့ၣ် ယဆိကမိၣ်လၢဒီပုၢ်ဝဲၢ်လၢအမ့ၢ်ကွၢ်ယၤလၢ Facebook ပူၤတရၢန့ၣ်လၢ တၢ်ကစီၣ်လၢယတဲညီနုၢ်ဝဲဒၣ်တၢ်ဒုးတၢ်ယၤ တၢ်ကစီၣ်သ့ၣ်တဖၣ်န့ၣ်ဒီး တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ယဆိကမိၣ်ဒီးယတဟဲ share လၢၤဘၣ်. ဒီးယတၢ်အိၣ်မူလၢတၢ်ကစီၣ်လၢယတဲတ့ၢ်အီၤသ့ၣ်တဖၣ်လၢအပာ်ဝဲဒၣ်ဒီးတၢ်ဒုးတၢ်ယၤ မ့ၢ်သ့ၣ်ညါဘၣ် တၢ်လၢတကြၢးတဘၣ်တရၢန့ၣ် မ်အဝဲ ယကဘၣ် delete ကီးခဲလၢာ်လီၤ. ယပာ်တသ့လၢၤဘၣ်. ဒ်သိးယကဟဲက့ၤကၠီကဒါက့ၤဝဲဒၣ်ယ account န့ၣ် အဝဲက review ဝဲဒီးဝဲဒၣ်စှၤသီတီၢ်ပူၤန့ၣ် ယကဘၣ်လဲၤ delete ဝဲဒၣ်တၢ်ဂီၤလၢအထီဒါဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ခဲလၢာ်ခဲဆ့ ယပာ်တသ့လၢၤဘၣ်. ယဆိကမိၣ်လၢတၢ်လၢယပာ်သ့န့ၣ်ဒ်လၢ ယမ့ၢ်အိၣ်ယပျးလီၤဒီး ယမဲာ်သၣ်ဖးလဲၢ်တဘ့ၣ်န့ၣ်န့ၣ် တၢ်တခါန့ၣ်ဒုး ယတလိၣ် delete ဘၣ်, အကဲဝဲဒၣ် original content လၢပမၤလီၤ ပကစၢ်ဂီၤ ပတဲပကစၢ်တၢ် ပတဟးဟံးပှၤတၢ်ဘၣ် ပတထီဒါဝဲတၢ်သိၣ်တၢ်သီနီတမံၤဘၣ်. အဃိသတးန့ၣ်ဒီး မ့မ့ၢ်ဘၣ်ဃးလၢတၢ်ကစီၣ်လၢယ share link ဧါ အိၣ်ဒီးတၢ်ဒုးတၢ်ယၤဒီးကျိဒီးဝၣ်ဒီး တရၢန့ၣ်ဟီဒုးတန့ၢ်လၢၤဘၣ်. အဃိန့ၣ် ယကဘၣ်က့ၤ delete ဂီၤ ယကဘၣ်က့ၤမၤကဆှီဂီၤခဲလၢာ်, ယဘၣ်က့ၤ ခဲလၢာ်လီၤ. မ့ၢ်တခဲလၢာ်ဘၣ်ဒီး ယတဟဲက့ၤကၠီကဒါယ page ဘ့ၣ်တန့ၢ်လၢၤဘၣ်နီၤ. လၢယ page ဘ့ၣ်န့ၣ် မ့ၢ်တဲဒီး follower တအိၣ်ကီးက့ ပှဲၤထီၣ်လၢကီးဝဲဒၣ် 10K လၢသီလီၤမ့ၢ်နီၤ, ပှဲၤထီၣ်တကလးလၢသီလီၤဒီး အဝဲက့ၤ review ဝဲနီၤ. လၢအခီၣ်ထံးခါန့ၣ် နီၢ်ကီၢ်ဒီးပပျဲလီၤတၢ်ကစီၣ်သ့ၣ်တဖၣ်န့ၣ် ဖးယံာ်လံနီၤ, အကြၢးတဲဘၣ်ပှၤက့မ့ၢ်နာ်က့ဒီး တုၤလၢအဝဲဒၣ် follower ပှဲၤတကလးလီၤ အဝဲ review ဝဲဒၣ်န account သ့ၣ်တဖၣ်န့ၣ် တံာ်တာ်ညါတဘျုးသီညါနီၤ, အိၣ်လၢတၢ်တပာ်သးမူကလီၤ. ယကွၢ်လီၤအဃိန့ၣ် ယအိၣ်တသ့ဘၣ်, ယဘၣ်ယိၣ်တၢ်က့နီၤ, ယဘၣ်ယိၣ်လၢယ account န့ၣ် ယ Facebook account န့ၣ် က suspect အသး ယသူတန့ၢ်န့ၣ် ယဘၣ်မၤအဃိန့ၣ် မ့ၢ်တဲဝဲလၢပဘၣ် fix ဒီး ပဘၣ် fix လီၤမ့ၢ်နီၤ. ယတဲသ့ဒၣ်စ့ထီၣ်ယသး share ထီၣ်ဖဲစဲးဖိဒီး သုကွၢ်ဝဲဟဲထီၣ်ဂီၤလဲၤလဲၤန့ၣ် အံၤ ဘၣ် သုကွၢ်ဝဲဒၣ်အဂီၤလဲၤလဲၤန့ၣ် အတၢ်တရၢယဘၣ်က့ၤပျ့ၣ်ဘၣ်က့ၤခဲလၢာ်လီၤနီၤ. နီၢ်ကီၢ်ပမ့ၢ်ပာ်အီၤက့ဒ်သ့ ပမ့ၢ်ပာ်အီၤက့ဒီး ပသးမၤယဲလဲၣ်နီၤ, ပ Facebook account မ့ၢ် restrict ဒီး ပမၤတၢ်သ့နီတမံၤဧါနီၤ, ပမၤတၢ်တသ့နီတမံၤဘၣ်. အဃိသတးန့ၣ် ပဘၣ်ပာ်ကဲတၢ်သိၣ်တၢ်သီသ့ၣ်တဖၣ်န့ၣ် အနီၢ်ကီၢ်ယသးဟဲတဲလၢ Facebook ပူၤဒီး ပှၤကွၢ်ယၤလၢ Facebook ပူၤအိၣ်တရၢမး, တကဲယ live တန့ၢ်လၢၤဘၣ်, ယ post တၢ်န့ၢ်လၢၤ ယမၤတၢ်န့ၢ်နီတမံၤဘၣ်နီၤ. အဝဲ ပံာ်တံၢ်ညီသးဆွံန့ၣ်ကွၢ်ဒီး တူၢ်လီၤမၢ်န့ၢ်နီတမံၤလၢၤဘၣ်နီၤ. အိၣ်လီၤကစၢ်ကွၢ်ဖျါလီၤ နကဲပှၤကွၢ်တဖျါဘၣ်မ့ၢ်နီၤ, ကွဲးဝဲဒၣ်ဖဲဖဲအံၤန့ၣ် သုကွၢ်ဝဲဒၣ်အံၤ, မ့ၢ်တဖျါတဖျါဘၣ် ယိၣ်တၢ်ကပီၤဒိၣ်ယဲနီၤ. အဃိန့ၣ် အဂီၤလဲၤလဲၤ ယကဘၣ် fix လီၤ. အဃိန့ၣ် ယအဲၣ်ဒိးတဲကျၢၤဝဲဒၣ် လၢ နကဲတနီၤနီၤ သမူသကိးတနီၤနီၤ လၢအကွၢ်ယၤလၢ Facebook န့ၣ် အကွၢ်ယၤလၢ YouTube ယဲ တနီၤနီၤတကွၢ် YouTube အါဘၣ်အိၣ်က့ၤ, နကဲဒီးဒ်လဲၣ်ဒ်လဲၣ်ဒီး လၢအကွၢ်တရၢဒီးကသ့ၣ်ညါထွဲဝဲဒၣ်နီၤ, ဘၣ်သ့ၣ်သ့ၣ်လၢယက သုတထံၣ်ယၤလၢယဟဲလီၤဝဲဒၣ်လၢ Facebook ယတၢ်ဂ့ၢ်တၢ်ကျိၤ တၢ်ကစီၣ်သ့ၣ်တဟဲလၢၤဘၣ်နီၤ, တဟဲလီၤလၢၤဘၣ်အဃိန့ၣ် သုဘၣ်သ့ၣ်ညါဝဲဒၣ်နီၤ, သမူသကိးသ့ၣ်ဘၣ်သ့ၣ်ညါလီၤလၢယ Facebook န့ၣ် account န့ၣ် ကဲ restrict မ့ၢ်နီၤ, ယမၤတၢ်တသ့န့ၣ်ဘၣ် ယကဘၣ် fix ဝဲဒၣ် few day အဝဲသ့ၣ်န့ၣ် က review ဝဲဒၣ်နီၤ, မ့ၢ်တူၢ်လိာ်ဝဲ မ့ၢ်ဘၣ်သူၣ်အသးဟီဒီး ယတၢ်ကဟဲက့ၤကဒါဒီး ယကဟဲက့ၤသူကဘၣ်ကဒါက့ၤဝဲဒၣ်ယ Facebook ဒ်အညီနုၢ်အသိးလၢ page တဘ့ၣ်န့ၣ်နီၤ, knowledge page တဘ့ၣ်န့ၣ် ဘၣ်ဆၣ်သနာ်က့န့ၣ် ယဆိကမိၣ်လၢဘၣ်ဃးလၢ တၢ်ခးလိာ်သး တၢ်ဒုးတၢ်ယၤကစီၣ်လီၤန့ၣ်ဒီး ယတဟဲ share လၢၤဘၣ်, ယတဟဲပျးလၢၤဘၣ်နီၤ. ဒီးလၢယ share တ့ၢ်တရၢန့ၣ် ယကဘၣ် delete ဝဲခဲလၢာ်, ယကဘၣ်ပာ်က့ၤလီၤထဲယကစၢ် original အဂီၤသ့ၣ်တဖၣ်န့ၣ်လီၤနီၤ. မ့မ့ၢ်လၢဒ်သိးတၢ်ကစီၣ်သ့ၣ်တဖၣ်ဒီး ပဟးဟံးပှၤတၢ် ပဟးဟံးပှၤတၢ်ဂီၤမူမနုၤဘျီဒီး အိၣ်ဝဲဒၣ်တၢ်ဒုးတၢ်ယၤအဂီၤ အဃိသတးန့ၣ်နီၤ ကဲထီၣ်တၢ်ကီတၢ်ခဲ လၢယဂီၢ်န့ၣ်မ့ၢ်ဒၣ်ဆိကတၢၢ်တဘျီလီၤ. ယတသ့ၣ်ညါဘၣ်နီတဘျီက့ဘၣ်, ဘၣ်ဃးလၢပှၤ Facebook account restrict န့ၣ် ယက့ၤဆဲးလီၤဘၣ်, ယက့ၤဆဲးကွၢ်ဒီး ယဖုးဘၣ်ယသးနၤ ဖဲအဂီၤလဲၤလဲၤဟဲထီၣ်ဝဲဒၣ်အံၤနီၤ. ဖဲန့ၣ် star တၢ် star ပတၢ်န့ၣ်တယံာ်တက့ဘၣ်နီၤ, ပ run ဝဲဒၣ် ad လၢပ content ဖီခိၣ်န့ၣ် တယံာ်တက့ဘၣ် ခဲခဲန့ၣ် အဝဲထီၣ်ဂီၤလၢကၠီလံန့ၣ်နီတခါလၢၤဘၣ်နီၤ, post တၢ်န့ၣ်လၢၤဘၣ် မၤတၢ်သ့နီတမံၤလၢၤဘၣ်. အဃိန့ၣ်နီၤ တဲကျၢၤဘၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် လၢကကွၢ်ညီနုၢ်ယၤလၢ Facebook ပူၤတရၢန့ၣ် မ့ၢ်အဲၣ်ဒိးကနၣ်ဒံးတၢ်ကစီၣ်ဘၣ်ဃးလၢ ယတဲညီနုၢ်သ့ၣ်တဖၣ်လၢကနၣ်မုာ်တရၢန့ၣ် ဘၣ်လဲၤလူၤကွၢ်က့ၤဝဲဒၣ်လၢ ဘၣ်လဲၤဃုကွၢ်က့ၤလၢ YouTube ပူၤလီၤနီၤ, မ့မ့ၢ်လၢ Facebook ယဟဲ share တသ့လၢၤဘၣ်, တဲလိၤလိၤလီၤဒီးမၤတဘၣ်ယံၤဘၣ် တအိၣ်လၢပစုပူၤဘၣ်. ဒီး ကွၢ်လၢတနီၤနီၤန့ၣ် အတကွၢ် YouTube ဘၣ်နီၤ, တဲဝဲသးသူလီၤလၢ Facebook လီၤ. အဃိန့ၣ် ကနၣ်မ့ၢ် ဘၣ်ဃးလၢ Russia Ukraine တၢ်ကစီၣ်လၢယတဲညီနုၢ်သ့ၣ်တဖၣ်န့ၣ် ကနၣ်မ့ၢ်မုာ်တရၢဒီး ဘၣ်လဲၤ download န့ၢ် YouTube ဒီးဘၣ်လဲၤ download လီၤဝဲဒၣ်နီၤ, လဲၤ download Karen Knowledge Talk န့ၣ် ဟဲဖျါထီၣ်လီၤနီၤ, ဒီပုၢ်ဝဲၢ်လၢ Facebook တရၢန့ၣ် လဲၤ download Karen Knowledge Talk န့ၣ် ကဖျါထီၣ်လီၤ ကွၢ်က့ၤလၢ YouTube အပူၤသ့ဝဲဒၣ်န့ၣ်လီၤနီၤ. Facebook ဒုးဟဲ share တညီလၢၤဘၣ်နီၤ, အိၣ်ဒီးပှၤခးလိာ်သး ပှၤဒုးလိာ်သးန့ၣ် အတအဲၣ်ဝဲဘၣ်. ဒီးသ့ၣ်ညါဘၣ်ခဲခဲလီၤအဃိန့ၣ် ပကဘၣ်ဘှီဘၣ်က့ၤအီၤန့ၣ်လီၤ. တဲကျၢၤဘၣ်လိာ်သးကဲကဲန့ၣ်လီၤ. အဂၤဂၤဒ်တအိၣ်ဘၣ် သးတမုာ်ဘၣ်ဖးဒိၣ်ညါနီၤ, ပှၤမၤဒီး social media ရဲၣ် အတၢ်သိၣ်တၢ်သီရၤမၤဒီး တမ့ၢ်ပကျိာ်ပကျါဘၣ်ပဖး ပနၢ်ပၢၢ်ခဲလၢာ်က့ဘၣ်နီၤ. အဝဲအဟဲကွဲးန့ၢ်ယၤဖဲယဲ အတဲဝဲဒၣ်လၢတနံၤညါအံၤ လါ October 29သီန့ၣ် ယ post လီၤတၢ်န့ၣ် တဲဝဲဒၣ် အအိၣ်ဝဲဒၣ်ဒီး တဲဝဲဒၣ် nudity or sexual activity မ့ၢ်ဘၣ်ဃးလၢတၢ်ဘ့ၣ်ဆံအတၢ်ဒီး ယတဖိးလီၤတၢ်ဘ့ၣ်ဆံနီတဂၤဂၤမးနီၤ, တဘျီတခီၣ်အနါစိၤယ့ၢ်လီၤနီၤ, ဒီပုၢ်ဝဲၢ် တၢ် social media တၢ်မၤတၢ်ဟး ယကွၢ်မ့ၢ်ပှၤတနီၤနီၤ ဟဲဖိးလီၤမ့ၢ်ဝဲအဖျါလၢကၠီဒီး အတတဲမ့ၢ်ဝဲဒၣ်နီတမံၤနီၤ, ယတဟဲဖိးလီၤမ့ၢ်တၢ်နီတမံၤ အဝဲဒၣ်တၢ် restrict ဝဲဒၣ်ယ account ဘျီဒုးဒၣ်အိၣ်ကဒီးလၢ Facebook group န့ၣ်ဒၣ် share တၢ်လၢတကြၢးတဘၣ်ဘၣ်တဲဝဲဒၣ် Facebook group ယ group မးတအိၣ်နီတဖုဘၣ်, ယတမၤ group မၤ group ဘၣ်နီၤ, အဃိန့ၣ် ယဆိကမိၣ်တၢ်ခါအံၤတယာ်တဘၣ်ဘၣ်နီၤ, နာ်က့ဒီး ပတၢ်အိၣ်လၢတၢ်လၢပကဘၣ် fix ဒီးပကဘၣ် fix လီၤ, တဲကျၢၤန့ၢ်လိာ်သးကဲန့ၣ်လီၤ ဒီပုၢ်ဝဲၢ် လၢအဝဲကွၢ်ညီနုၢ်လၢ Facebook တရၢဒီး Facebook တရၢန့ၣ်နီၤ အဝဲဒၣ်ဟဲ share န့ၢ်လိာ်သးတၢ်ကစီၣ်န့ၣ်လၢၤဘၣ်နီၤ, ပကထံၣ်လိာ်သးတၢ်ဘျုးတၢ်ဖှိၣ်လီၤ.